န့ၣ်လၢအဂ့ၤ န့ၣ်လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တနံၤညါအံၤ ယကမၤလီၤကွၢ်တၢ်ကစီၣ်လၢထံလီၢ်ကီၢ်ပူၤတစဲးဖိ ဖဲမဟါတဟါဒီး ယတပျ့ၤလဲၤလူၤဒီး အဝဲဒၣ်ယ Hezbollah အတၢ်ကစီၣ်တခါန့ၣ်ဒီး ယဆိကမိၣ်သးတံၤသကိးကွၢ်ဝဲ ကဘၣ်ဂီၤထီၣ်ညီကယီကယီလံ. အဃိန့ၣ်ဒီး တနံၤညါခီန့ၣ် ယဟံးန့ၢ်ဝဲဒၣ်တၢ်ကစီၣ်လၢ KIC တခါ အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီကကးအံၤ တဲဝဲဒၣ်လၢ လၢကဘှီဂ့ၤထီၣ်သုးကလၢၤအဂီၢ် လ့က့ၣ်ပယီၤသုး ဃ့သ့ၣ်ဝၣ်လၢပှၤသဝီဖိအိၣ်ဘၣ်ဆၣ်တၢ်တဟ့ၣ်ဝဲ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ ပယီၤသုးလၢအအိၣ်လၢလ့က့ၣ်န့ၣ် ကတ့ဂ့ၤထီၣ်က့ၤဝဲဒၣ်အသုးကလၢၤ တဲဝဲဒၣ်. အဃိန့ၣ် လဲၤကျီဝဲဒၣ်လၢတၢ်ချၢတဘူၣ်ဘၣ် ဟးထီၣ်ဝဲတသ့ဘၣ်အဃိ ဃ့ကၠိဝဲဒၣ်လၢပှၤသဝီဖိ ကလဲၤကျီန့ၢ်အီၤသ့ၣ်သ့ၣ်တဖၣ် ဝၣ်သ့ၣ်တဖၣ် ကလဲၤကွံန့ၢ်အီၤ ဘၣ်ဆၣ်သနာ်က့ တဲဝဲဒၣ်ပှၤသဝီဖိန့ၣ် တၢ်တဟ့ၣ်အီၤဘၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တၢ်ကစီၣ်ဃီန့ၣ်ဒီး KIC ကွဲးလီၤဝဲဒၣ်ဖဲမဟါတနံၤ ဖဲလါ September 18 သီ 2024 နံၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကဲထီၣ်ကဒီးအသးတခါလၢပထံလီၢ်ကီၢ်ပူၤန့ၣ်လီၤ. တၢ်ကစီၣ်ခိၣ်တီဖီလာ် KIC ကွဲးဝဲဒၣ်ကကးအံၤ တဲဝဲဒၣ် KNU ဒူသထူၣ်ကီၢ်ရ့ၣ် သုးက့တၢ ဘံလ့ကီၢ်ဆၣ်အပူၤ ပယီၤသုးလၢအိၣ်လ့က့ၣ်သုးကလၢၤတဖၣ်အံၤ လၢကဘှီဂ့ၤထီၣ်က့ၤအသုးကလၢၤအဂီၢ်န့ၣ် ဃ့ဝဲဒၣ်သ့ၣ် ဝၣ်သ့ၣ်တဖၣ် လၢပှၤသဝီဖိသ့ၣ်တဖၣ်အအိၣ် ဒီးဘၣ်ဆၣ်တုၤခဲအံၤ တၢ်တလဲၤဟ့ၣ်ဝဲဒံးဘၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ကစီၣ်န့ၣ်ဒီး ကဲထီၣ်ဝဲဒၣ်သးလၢသုးက့တၢတကပၤ ဒူသထူၣ်ကီၢ်ရ့ၣ် တၢ်လီၢ်ဃီန့ၣ်ဒီး လၢဘံလ့အကီၢ်ဆၣ်တဲဝဲဒၣ်ကကးန့ၣ် ကမ့ၢ်အသုးကလၢၤန့ၣ် အလီၤပှီၢ်လီၤ. အလီၤပှီၢ်န့ၣ်ဒီး တၢ်လၢအလီၤပှီၢ်န့ၣ်ဒုးကဟဲသးကျဲအိၣ်တဘိခံဘိလီၤ. အလီၢ်လံၤဖီဃးတလၢလီၤပှီၢ် မ့တမ့ၢ်ဘၣ်ခီဒီး ပှၤလဲၤခးအတၢ်ကလီၤပှီၢ်ကကးန့ၣ် အပတဲတသ့ဘၣ်. အဃိသတးန့ၣ်ဒီး ဃ့ထီၣ်ဝဲဒၣ်သ့ၣ်ဝၣ်သ့ၣ်တဖၣ်လၢပှၤသဝီဖိကလဲၤကၠီးန့ၢ်အီၤ ဘၣ်ဆၣ်နာ်က့ တဲဝဲဒၣ်တုၤလၢခဲအံၤ ပှၤသဝီဖိတလဲၤကၠီးန့ၢ်အီၤဘၣ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ ကွဲးဝဲဒၣ်ဆူမဲာ်ညါကကးအံၤ တဲဝဲဒၣ်ဖဲတလါအံၤ လါ September ထီၣ်အံၤန့ၣ် ပယီၤသုးလၢအိၣ်လ့က့ၣ်သုးကလၢၤတဖၣ် လၢအဝဲသ့ၣ်ကတ့ဂ့ၤထီၣ်ဘှီ ဂ့ၤထီၣ်က့ၤအသုးကလၢၤ တၢ်သူၣ်ထီၣ် ဒီးကဂၢၤထီၣ်က့ၤအဂၢၤဒူၣ်လၢအဟးဂီၤသ့ၣ်တဖၣ်အံၤအဂီၢ်န့ၣ် ဃ့ဝဲဒၣ်သ့ၣ်အဘိ 100 ဒီးဝၣ်အဘိ 100 လၢသဝီဖိအအိၣ်ဘၣ်ဆၣ် ခီဖျိလီၢ်ကဝီၤပှၤဘၣ်မူဘၣ်ဒါတဟ့ၣ်ပှၤသဝီဖိအခွဲးလၢကဟ့ၣ်ဝဲဘၣ်အဃိ တုၤလၢခဲအံၤတၢ်တလဲၤဟ့ၣ်ဝဲဒံးဘၣ်အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါစံးဝဲန့ၣ်လီၤ. တၢ်တခါအံၤန့ၣ် အခီပညီပယီၤသုးန့ၣ်ဒုးဃ့ထီၣ်ဝဲဒၣ် ဘၣ်ဆၣ်သနာ်က့ လၢလီၢ်ကဝီၤပှၤဘၣ်မူဘၣ်ဒါဃီန့ၣ် တြီဝဲဒၣ်ပှၤသဝီဖိနၤဧၢ, တဟ့ၣ်ဝဲဒၣ်ပှၤသဝီဖိအခွဲးဘၣ်, တဲဝဲဒၣ်တဘၣ်လဲၤဟ့ၣ်ဘၣ်. တၢ်လၢအဃ့ထီၣ်ဝဲဒၣ်သ့ၣ်တဖၣ်န့ၣ်ဒီး တဲဝဲဒၣ်လၢသ့ၣ်အဘိ 100 ဝၣ်အဘိ 100 တၢ်သ့ၣ်ဘိ 100 န့ၣ်ဒုး ဘၣ်ဘၣ်ကျီဘၣ်ဃးဃ့ညါယံာ်ပှၤတဂၤဧၢ, လဲၤကျီလွံၢ်ဂၤယဲၢ်ဂၤလိၤလိၤကန့ၢ်ဧါ ကဲထီၣ်ဘၣ်. တၢ်ဝဲန့ၣ်နကဘၣ်လဲၤဒီသဝီညါ တၢ်ဖံးတၢ်မၤဖးဒိၣ်တခါက့လီၤ. တဲဝဲဒၣ်လၢကတ့ဂ့ၤထီၣ်က့ၤဝဲဒၣ်အဂၢၤ တမ့ၢ်တ့ဝဲဒၣ်ခဲလၢာ်ဘၣ်. မ့မ့ၢ်ခဲလၢာ်ဒ်ဆိကမိၣ်သး ဝၣ် 100 ဒုးတယၢဘၣ် တၢ်သုးကလၢၤဘၣ်တဖျၢၣ်ဖျၢၣ်န့ၣ်ဒၣ် ဖးဒိၣ်ဖးထီညါက့ ဂၢၤဒုးတဝးညီညီဘၣ်. အဃိသတးဒီးန့ၣ်ဒီး လၢပှၤဘၣ်မူဘၣ်ဒါသ့ၣ်တဖၣ်ဒ်မ့ၢ်တဲလိၤကဘၣ်မ့ၢ်ပှၤလၢပှံၤယဲလီၤ. မ့ၢ်တပှံၤဘၣ်ဒုး ယဆိကမိၣ်သး ပယီၤဟ့ၣ်လီၤတၢ်ကလုၢ်န့ၣ် တမၤထွဲဘၣ်ဒုး ယၤဃီပယီၤသူၣ်ဂဲၤထီၣ် ဘၣ်ဒိဘၣ်ထံးကယၤ ဘၣ်ဆၣ်နာ်က့ဒီး ယဆိကမိၣ်သးပယီၤသုးသ့ၣ်တဖၣ်အံၤ ယကနၣ်ကနၣ်ဒီး ဒုးမ့ၢ်ပှၤလၢအိၣ်ဒီးတၢ်ဆီၣ်လီၤသူၣ်ဆီၣ်လီၤသးက့လီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် KNU လီၢ်ကဝီၤပှၤဘၣ်မူဘၣ်ဒါတဂၤစံးဝဲလၢ ဘၣ်ဃးသ့ၣ်ဝၣ်တၢ်ဂ့ၢ်တခါအံၤန့ၣ် ခဲအံၤ ပှၤသဝီဖိ တမၤထွဲန့ၢ်အီၤဒံးဘၣ်. မၢဝဲန့ၣ်တဘျုးသီလံသနာ်က့ ပတဲပှၤသဝီဖိလၢ ပတဟ့ၣ်အခွဲးဘၣ်ဘျီ ပှၤတမၤထွဲဝဲဒ်န့ၣ် ပှၤတမၤထွဲဝဲဘၣ်ဒ်န့ၣ် မၢပှၤသဝီဖိမၤန့ၢ်အီၤလၢဝၣ်လၢအထီန့ၢ်အဘိ 100 မ့မ့ၢ်သ့ၣ်လၢ မ့မ့ၢ်လၢသ့ၣ်ခီန့ၣ် ကနဲခီၣ်ကံၣ်ဒုၣ်န့ၣ် မ့ၢ်ကမၤဂၢၤတၢၢ်ဧါ, ဃ့ဝဲဒၣ်အဘိ 100 အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. ဝၣ်န့ၣ် အဝဲမၤပနီၣ်ဃာ်ဝဲဒၣ်ကဘၣ်မ့ၢ်လၢအထီ, မ့မ့ၢ်လၢဂၢၤတၢၢ်ခီန့ၣ်ဒီး ကဘၣ်ထဲသိးဒီးကံၣ်ဒုၣ်တဲဝဲဒၣ် အဘိ 100 စ့ၢ်ကီး, အဝဲန့ၣ်ဒီးပှၤဘၣ်မူဘၣ်ဒါတဂၤ အဝဲပာ်ဖျါထီၣ်ဝဲဒၣ်ကကန့ၣ် ဝံၤဘျီန့ၣ် ကွဲးကဒီးဝဲဒၣ်ကကအံၤ တဲဝဲ ဘၣ်ဃးလ့က့ၣ်ပယီၤသုး ဃ့သ့ၣ်ဃ့ဝၣ်လၢပှၤသဝီဖိအအိၣ်အံၤ တမ့ၢ်အဆိကတၢၢ်တဘျီဘၣ်, ဒီးမ့မ့ၢ်တခီ ဖဲအပူၤကွံာ် လါအီကူးအခါန့ၣ် ဃ့တ့ၢ်ဝဲအိၣ်တဘျီလံ, ဘၣ်ဆၣ်ခီဖျိလီၢ်ကဝီၤ KNU ပှၤဘၣ်မူဘၣ်ဒါတပျဲပှၤသဝီဖိဟ့ၣ်ဘၣ်အဃိ ဃ့ကဒီးဝဲခဲအံၤအသီတဘျီ ဒ်န့ၣ်လီၤ. အဂ့ၢ် လီၢ်ကဝီၤပှၤဘၣ်မူဘၣ်ဒါစံးဝဲန့ၣ်လီၤ. တၢ်တခါအံၤတဲဝဲဒၣ်ဃ့ဝဲဒၣ်လၢညါတဘျီလံနၤဧၢ, လၢလါအီကူးလံ တဲဝဲဒၣ်ပှၤသဝီဖိဒီးတဟ့ၣ်အီၤဘၣ်, တုၤကဒီးလၢလါတဘ့ၣ်ညါအံၤ အဝဲဃ့ကဒီးဝဲဒၣ်တဘျီ, ဒီးပှၤတဟ့ၣ်ကဒီးအခွဲးဘၣ်အဃိသတးဒီး ယကနၣ်ဃီၤဘၣ်ဒီး အဝဲကဆှါသူကဒီးအစုလီၤ. အခီပညီတဒိးန့ၢ်ဘၣ်ကဒီးဝဲဒၣ် အသ့ၣ်ဝၣ်လၢအလိၣ်ဘၣ်ဝဲဒၣ်သ့ၣ်တဖၣ်အံၤဘၣ်လီၤ. ဒ်သိးယတဲန့ၣ်လီၤ. ပဘၣ်စံးဘျုးဘၣ်လီၢ်ကဝီၤခိၣ်နၢ်ဖဲန့ၣ် မ့ၢ်ပှၤလၢအပှ့ၤလီၤ. ယဆိကမိၣ်သးမ့ၢ်တပှ့ၤဘၣ်န့ၣ်ဒုး ကဘၣ်ကနၣ်ပယီၤကလုၢ်လံ. အဃိသတးန့ၣ်ဒီး အဝဲန့ၣ် တၢ်လၢအကဲထီၣ်သး မ့ၢ်တၢ်မၤသးဒ်န့ၣ်န့ၣ်လီၤ. ကွဲးကဒီးဝဲဒၣ်ကကါအံၤ တကတီၢ်ဃီ လ့က့ၣ်ပယီၤသုးကလၢၤအံၤ လၢကတ့ဂ့ၤထီၣ်ဘှီထီၣ်က့ၤအသုးကလၢၤအဂီၢ် ညီနုၢ်ဃ့ဝဲဒၣ်သ့ၣ်ဝၣ်လၢ်လၢပှၤသဝီဖိအအိၣ် ကိးမုၢ်နံၤဒဲးဃၣ်ဃၣ်အဂ့ၢ်န့ၣ် ကီၢ်ရ့ၣ်ပှၤဘၣ်မူဘၣ်ဒါစံးဝဲအသိးသ့ၣ်ညါဘၣ်န့ၣ်လီၤ. တၢ်တခါအံၤဒီး တၢ်နဃ့ပှၤသဝီဖိတၢ်ဒီယုၢ်ဒီကဘျၢၣ် ပှၤတဂၤ ဃ့သ့ၣ်ဖဲန့ၣ် ဃ့ဝၣ်ဖဲန့ၣ် ဃ့လၢ်ဖဲန့ၣ် ဒီးတၢ် နလဲၤအိၣ်လၢပှၤသိးပှၤကျါဒီး တၢ်နတမၤလီၤအဲၣ် နတမၤလီၤကွံသးဘၣ် မတၤတဂၤလဲၣ်ကဘၣ်သးရ့နၤ မ့ၢ်ယၤ မ့မ့ၢ်က့လၢ နလဲၤအိၣ်လၢပှၤသဝီပူၤဒီး နဟးဝံစၢၤပှၤဘု နလဲၤယီၢ်စၢၤပှၤဆၢၣ် နလဲၤလုၢ်စၢၤပှၤထီၣ်ပှၤဆီ နလဲၤဖျး နီၢ်ကံ နလဲၤသူၣ်စၢၤပှၤတၢ်ကန့ၣ်ဒီး နမၤလီၤအဲၣ်လီၤကွံသး ပှၤသဝီဖိကအဲၣ်နၤဧၢ. ဘၣ်ဆၣ်နာ်က့ဒီး တၢ်နမၤကန့ၣ်တသ့ဘၣ်ဘျီဒုး ပှၤတအဲၣ်နၤဘၣ်. တၢ်နဆဲးသးကၠီညွၣ်လၢ နမၤပျံၤမၤဖုးဒူသဝီယါန့ၣ် ပှၤတဂၤမးတဘၣ်သးကနၣ်ဃုာ်နၤဘၣ်. ကွဲးကဒီးဝဲဒၣ်ဆူမဲာ်ညါ လ့က့ၣ်သုးကလၢၤအံၤ ဖဲအပူၤကွံာ် စှၤသီအခါစ့ၢ်ကီး လီၢ်ကဝီၤကညီဒီကလုာ်ဂၢၤသးကရၢ KNDO သုးရ့ၣ်ခံ လဲၤခးစဲးပြဲးဝဲလၢ drone အိၣ်ဝဲ ဒီးဘၣ်ဆၣ်မ့မ့ၢ်လၢပယီၤသုးတကပၤ က့ၤခးကဒါဆၢတၢ်တအိၣ်ဝဲဘၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အပူၤကွံာ် KNDO သုးရ့ၣ်ခံ လၢသုးက့တၢဟီၣ်ကဝီၤဖဲန့ၣ်န့ၣ် လဲၤတပျံၤအီၤဒီး drone လံ တဲဝဲ, ဘၣ်ဆၣ်နာ်က့ဒီး ခးဆၢတၢ်တဘူၣ်ဘၣ်နၤ. ယဆိကမိၣ်သး အကပျံၤတၢ်လီၤ. မ့ၢ်တပျံၤတၢ်ဘၣ်ဒီး ပှၤတရၢန့ၣ် ဒ်သိးဒီးပသ့ၣ်ညါအသိးလီၤ. တဟ့ၣ်အစုနီတစဲးဘၣ် မ့ၢ်တဲလိာ်နခးဖျၢၣ်ခးကဒါနၤဖျၢၣ်တဆံယဲၢ်. ဘၣ်ဆၣ်နာ်က့တၢ်တဘီညါ တဲဝဲဒၣ်တသီၣ်တသဲဘၣ်ဃးလီၤ ဘှ့ၣ်ပြံကလး တၢ်ကစီၣ်ကွဲးဝဲဒၣ်ကကန့ၣ် ကွဲးကဒီးဝဲဒၣ်ကကအံၤ ဘၣ်ဃးတၢ်ဂ့ၢ်အံၤ လီၢ်ကဝီၤတၢ်ပၢဆှၢသုးကရူၢ် ပှၤဘၣ်မူဘၣ်ဒါတဂၤစံးဝဲလၢ အတခးဆၢကဒါတၢ်ဘၣ်န့ၣ် တၢ်ဂ့ၢ်ကအိၣ်တမံၤမံၤအသး ဘၣ်မနုၤအဃိလဲၣ်န့ၣ် ခဲအံၤ အမ့ၢ်က့ၤခးဆၢကဒါပှၤန့ၣ် အတၢ်ဘၣ်ယိၣ်အိၣ်ဒိၣ်တစဲးဖိမ့ၢ်နီၤ. ခဲအံၤန့ၣ် လဲၤထီၣ်က့ၤလီၤဒီးကီခဲစ့ၢ် အစ့ၢ်ကီး လၢကဟဲလူၤဆှၢန့ၢ် အတၢ်ချံတၢ်သၣ်န့ၣ် ကီခဲစ့ၢ် အတၢ်ချံတၢ်သၣ်န့ၣ် လီၤဂာ်ဒ်သိးအမၤလၢာ်ဝဲတဘူၣ်အါအါဘၣ်. ခဲအံၤဒုး ဟဲထီၣ်တၢ်ချၢတဘူၣ်လၢၤဘၣ် အိၣ်လၢအကရၢပူၤန့ၣ်လီၤ. အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. တၢ်အကျိချံလဲၤတညီဘၣ်ဒီး ပှၤလၢကလဲၤဆှၢနီၢ်ကျိချံသ့ၣ်တဖၣ်န့ၣ် လဲၤဝဲတဘူၣ်ဘၣ်. အဃိန့ၣ် တဲဝဲဒၣ်အကျိချံလၢအအိၣ်ဃာ်လၢအသုးကလၢၤပူၤသ့ၣ်တဖၣ်န့ၣ်ဒီး မၤလၢာ်ဝဲဒၣ်တဘူၣ်ဘၣ်. အခီပညီန့ၣ် ပှၤကဘၣ်လဲၤထီၣ်ခးအီၤမးန့ၣ်ဒီး ယဆိကမိၣ်သးလၢအခးဆၢကဒါက့ၤတၢ်လၢအကျိချံသ့ၣ်တဖၣ်န့ၣ် ကဘူၣ်လီၤ. မ့မ့ၢ်က့လၢပှၤလဲၤခးအီၤဒီး drone န့ၣ်ဒီး တူၢ်နးတူၢ်နုာ်ဝဲဒၣ် ကကန့ၣ်မး ယဆိကမိၣ်သးကကန့ၣ်န့ၣ် အဃိန့ၣ်ဒီး ခးဆၢတၢ်တဘူၣ်ဘၣ်. မ့ၢ်ခးဆၢဝဲဒၣ်အကျိချံမ့ၢ်လၢာ်ဒီး လၢခံဘျီန့ၣ်ဒီး အတၢ်ကကွၢ်ကးဘၣ်ဖုးအီၤ လၢခံန့ၣ် နီၢ်ကျိချံမ့ၢ်လၢာ်ဒ်လိၣ်လဲၤခးလၢၤဝဲလဲၣ် ပှၤတဂၤလဲၤကဝီၤတံၢ်ဂၤနၤ ကၠီၤထီၣ်ဒီးသ့ၣ်ကုာ်ဂၤကုာ်ခုၣ် နတခွ့လီၤလၢသုးကလၢၤပူၤလဲၤတီခိၣ်သၣ်ခံသိးပှၤတီချံန့ၣ် ကဘၣ်ကိးဖးဝဲန့ၣ် အဃိသတးဒီးန့ၣ် မၤသးဒ်သိးဒီးတဲဝဲဒၣ်ခးဆၢတၢ်တဘူၣ်ဘၣ် ကဟဲသးလၢတၢ်ဂ့ၢ်ဝဲန့ၣ်လီၤ. တဲဝဲဒၣ်ကကန့ၣ်န့ၣ် သးအုးလၢအကျိချံကလၢာ် အပတီၢ်ခဲခါအံၤန့ၣ် ပှၤဘၣ်မူဘၣ်ဒါတဲဝဲတၢ်ဟးထီၣ်တၢ်ချၢမးတဘူၣ်လၢၤဘၣ် အိၣ်လဲၤလူၤဖဲသုးကလၢၤပူၤန့ၣ်လီၤ. တဲဝဲ တၢ်ပီၣ်လၣ်ဝဲဒၣ်ဃ့ကၠိပှၤသ့ၣ်ပှၤဝၣ်မၢပှၤလဲၤကၠီၤန့ၢ်အီၤ ကစၢ်ဟးကျီသ့ၣ်တဘူၣ်ဒီး ဒ်သိးယတဲန့ၣ် တၢ်မၤသးလီၤအဲၣ်တလီၤကွံဘၣ် နဟးထီၣ်တၢ်ချၢကဘူၣ်ဧါ ပှၤတဂၤ နဟးထီၣ်ဒီးပှၤကွံနၤတၢ်ဃီဝဲန့ၣ် တၢ်ပှၤအိၣ်ခိးနၤက့ၤလီၤ. တၢ်ကစီၣ်ကွဲးကဒီးဝဲဒၣ်လၢအကတၢၢ်တဲဝဲဒၣ် ဒ်လီၢ်ကဝီၤပှၤဘၣ်မူဘၣ်ဒါစံးဝဲအသိးန့ၣ် လ့က့ၣ်သုးကလၢၤအံၤ ဟဲအိၣ်ဆီလီၤအသးလၢ KNU တၢ်ပၢလ့က့ၣ် အဝံသးစူၤ ဘံလ့ကီၢ်ဆၣ်အပူၤအံၤ အိၣ်ဝဲလၢအနံၣ် 40 ဘျဲၣ်လံ, ဒီးတကီၢ်ခါခဲအံၤဒုး သုးရ့ၣ်လၢအအိၣ်ဆိးဖဲသုးကလၢၤဝဲန့ၣ် မ့ၢ်ဝဲ စကခ စုတီၤဖီလာ် ခမရ 3 အဝံသးစူၤ 4 ဝးခွံ သုးရ့ၣ် လၢအဘၣ်တၢ်တီခိၣ်ရိၣ်မဲအီၤ လၢသုးရ့ၣ်ခိၣ် သုးခိၣ်ဒိၣ်ဂီၢ်ဂ့ၤ ထဲးလ့ ထဲးလ့ အံၤ ဒီးပှၤနီၣ်ဂံၢ်ခဲလၢာ်အိၣ် 50 ဂၤ ခိၣ်ဃၢၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. တဲဝဲဒၣ်လၢပယီၤသုးကလၢၤတဖျၢၣ်အံၤဒုး မ့မ့ၢ်ပှၤ ပိာ်မုၣ်မ့မ့ၢ်ပှၤပိာ်ခွါနံၣ် 40 န့ၣ် တၢ်ပှၢ်ထီၣ်လံ ပရၤလဲၤဆီလီၤသးဖဲန့ၣ်န့ၣ် တၢ်တမ့ၢ်တၢ်မီၢ်လံဘၣ်. အဃိန့ၣ်ဒီး အအိၣ်တၢ်န့ၣ်ဒုး ဖးယံာ်ဃီလံ မ့ၢ်တဲလိၤလိၤ ဒီးယဆိကမိၣ်သးဒုးဘၣ်လၢအဝဲဒၣ် အိၣ်ဝဲဒၣ်သ့သ့ဘၣ်ဘၣ်က့လီၤ. မ့ၢ်တသ့ဘၣ်ဒုး ယဆိကမိၣ်သးပှၤကၢဖျိးယံာ်ထးလံ. အဃိသတးဒီးန့ၣ်ဒီး တဲဝဲဒၣ်လၢအပှၤဖဲန့ၣ်န့ၣ် ကအိၣ်ဝဲဒၣ် 50 ဂၤခိၣ်ဃၢၤကပိာ်ကပၤ ကအါန့ၢ် 50 သ့ ကစှၤန့ၢ် 50 သ့ အသုးခိၣ်လၢအိၣ်ဖဲန့ၣ်န့ၣ် ကိးဝဲဒၣ်အမံၤလၢထဲးလ့န့ၣ်လီၤ. အဝဲန့ၣ်ဒီးသုးက့တၢ ပယီၤသုးကလၢၤ ဃ့ပှၤသ့ၣ်ဃ့ပှၤဝၣ်ဘၣ်ဆၣ်နာ်က့ဒီး ပှၤတလဲၤဟ့ၣ်အီၤ ပှၤတလဲၤဆှၢန့ၢ်အီၤ ပှၤတလဲၤကျီန့ၢ်အီၤဘၣ်န့ၣ်လီၤ. အိၣ်လီၤပှီၢ်ဝဲဒၣ်ဝဲကကန့ၣ်န့ၣ် ကနၣ်ကွၢ်ထံမ့ၢ်ကမၤကအီၣ်က့ၤဒါက့ၤဝဲကကလဲၣ်. လၢခံဘျီန့ၣ် ယဆိကမိၣ်သးလၢတၢ်ဆီၣ်သနံးမ့ၢ်အိၣ်ကကအံၤန့ၣ် ဒ်သိးဒီးပထံၣ်ဘၣ်သုးကလၢၤတဘျုးဖျၢၣ်ညါလံ လၢအသုဝဲသ့ၣ်တဖၣ်န့ၣ်ဒီး ဝံထီၣ်ထၢၣ်ဝံထီၣ်မီၤထွဲကစုလၢမုၢ်ခံမုၢ်နၤကကန့ၣ်န့ၣ် အနီၢ်ကီၢ်န့ၣ်ဒုးကြၢးဘၣ်လၢကဘၣ်ထွဲလံမး. ဘၣ်မနုၤအဃိသတးလဲၣ် ခါခါအံၤ လီၢ်ကဝီၤတၢ်လီၢ်ကိးတီၤဒဲးသုးက့ကိးဘ့ၣ်ဒဲးလီၤ. မၤဃံးထီၣ်အသုဝဲသ့ၣ်တဖၣ်အတၢ်ဟူးတၢ်ဂဲၤအဃိန့ၣ် ဒုၣ်ဒါလၢအဟဲအိၣ်လၢပသိးပကျါသ့ၣ်တဖၣ် ပထံၣ်ဘၣ်လၢဘၣ်သဂၢၢ်ဒီးတၢ်ကီတၢ်ခဲအါဒိၣ်မး. အဝဲန့ၣ်ဒီးမ့ၢ်ဝဲဒၣ် KIC အတၢ်ကစီၣ် ကွဲးဃာ်ဝဲဒၣ်ဖဲမဟါတနံၤ ယဟံးန့ၢ်ဒီးယဟဲဖးပျးဂုာ်တံၤသကိးသ့ၣ်တဖၣ် လၢတၢ်တနံၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.